န့ၣ်လၢဂ့ၤ, န့ၣ်လၢဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ် တနံၤညါအံၤ ယဟံးန့ၢ်တၢ်ကစီၣ်တခါ လၢ ข่าวสดออนไลน์ တၢ်ကစီၣ်တခါအံၤန့ၣ် ข่าวสดออนไลน์ ကွဲးလီၤဝဲဒၣ်အခိၣ်တီလၢယိၤကျိာ် တဲဝဲဒၣ် สาวเดาโป๊ซีด ลูกค้าจ้างเล่นเสียวพิสดาร ก่อนพลาดดับคาเตียง ซวยโดนข้อหาหนัก အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ ပှၤပိာ်မုၣ်ဘ့ၣ်ဆ့ ဒိတၢ်ဂီၤမူဘ့ၣ်ဆ့တဂၤ ဘၣ်တၢ်ငါအီၤ လဲၤငါအီၤန့ၣ် တဲဝဲဒၣ်မၢမၤပျးဝဲဒၣ်အကွဲးန့ၣ် ကိးဝဲဒၣ်လၢထၣ်ဖံစဒၣ်တဲဝဲ အခီပညီကွဲးလၢတလီၤဂာ်လၢပှၤကူပှၤကညီ လၢပှၤငါမံလီၤသးဘၣ်အကွဲးတဲဝဲဒၣ် ဘၣ်ဆၣ်သနာ်လၢခံဘျီန့ၣ်ဒီး တၢ်ပိာ်ခွါလၢငါတၢ်တဂၤန့ၣ် အတၢ်ကွဲးကမၣ်ဒီးသံတိတဲဝဲ အဃိသတးဒီးန့ၣ်ဒီး နတၢ်ပိာ်မုၣ်တဂၤန့ၣ် ပှၤပဟ့ၣ်ဝဲအီၤတၢ်ကမၣ်အတီၢ်ယုၢ်ကလာ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ခိၣ်တီကကန့ၣ် တၢ်ကစီၣ်တခါကွဲးလၢမဟါတနံၤလံ ယတတဲပျးဂ့ၤဘၣ်တံၤသကိးသ့ၣ်တဖၣ်ဘၣ် ယဆိကမိၣ်ယကတဲပျးဂ့ၤတံၤသကိးလၢမနၤလံ မၤဝဲမၤဝီၤဒီးယမံဘၣ်လိာ်သးသုဘၣ် ယတတဲဘၣ်လၢၤ ယတဲကညီလၢတဂီၤညါအံၤနီၤ ကွဲးလီၤဝဲဒၣ်ဖဲ 23 2025 ဖဲမုၢ်ဟါလီၤ 6 နၣ်ရံၣ် 45 ပနံးန့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီဒီးမုၢ်နံၤမုၢ်သီ တၢ်ကစီၣ်န့ၣ်ကွဲးဝဲဒၣ် ဆူမဲာ်ညါတဲဝဲဒၣ်လၢထံဂုၤကီၢ်ဂၤ အ website တခါ ပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်လၢပှၤပိာ်မုၣ်လၢအလိာ်ကွဲ OnlyFans နီၤ တအိၣ်ဃီဒီး Lily Phillips န့ၣ်လီၤ. အဂဲၤ OnlyFans ကကန့ၣ်န့ၣ်လီၤ. တဲဝဲတၢ်ပိာ်မုၣ်တဂၤအံၤန့ၣ် အသးအိၣ်ဝဲဒၣ် 31 နံၣ် တၢ်ပိာ်မုၣ်တဂၤအံၤ အဝဲဘျးဝဲဒၣ်ဒီးတၢ်မူးတၢ်ရၤတခါလၢတၢ်မၤသံ တၢ်မူးတၢ်ရၤတဲဝဲ ဘၣ်မနုၤဃိသတးလဲၣ်န့ၣ် တဲဝဲဒၣ်တၢ်ပိာ်မုၣ်တဂၤအံၤန့ၣ်ဒီး ဘၣ်တၢ်ငါအီၤလၢပှၤပိာ်ခွါတဂၤ တဲဝဲဒၣ်လၢ ပဂဲၤပၠးကွၢ်အကွဲး တၢ်အကွဲးတခါအံၤန့ၣ် ယဲဒၣ်န့ၣ် ယတသ့ၣ်ညါဘၣ်နၤ လၢကီၢ်လၤဝါကျိာ်န့ၣ် ကွဲးဝဲဒၣ်လၢ BDSM အကွဲး မ့မ့ၢ်လၢ basic န့ၣ်ဒီး ဒ်သိးဒီးပမၤမုၢ်ဆ့ၣ်မုၢ်ဂီၤန့ၣ်သ့န့ၣ် ငါလိာ်သးဝံၤဒီးထးထးထးကလၤကန့ၣ် အအံၤတခါအံၤ တဲဝဲဒၣ် တၢ်ပိာ်ခွါတဂၤန့ၣ်မ့ၢ် အကစၢ်န့ၣ် အဲၣ်ဒိးဝဲဒၣ်လၢတၢ်ပိာ်မုၣ်တဂၤအံၤ ကမၤန့ၢ်အီၤလၢ BDSM အဃိသတးဒီးန့ၣ်ဒီး ပှၤကွၢ်တၢ်ဖိသ့ၣ်တဖၣ်န့ၣ် ဃုသ့ၣ်ညါပၠးကွၢ်ထံၣ် BDSM တခါအံၤန့ၣ် မ့ၢ်မတၤဒုအကွဲးလဲၣ် တဲဝဲဒၣ်လၢငါဝဲဒၣ်စ့န့ၣ် ပှၤတမ့ၢ်လၢစ့တဂၤက့ဘၣ်နီၤ လၢ dollar န့ၣ် တကလးတကထိ dollar ညါ လီၤလၢဝဲဒၣ်လၢစ့ယိၤန့ၣ် သၢကလီၢ်ဒီးနွံကလးညါတဲဝဲ ဘၣ်ဆၣ်သနာ်က့ဒီး တဲဝဲဒၣ်လၢပှၤငါတၢ်တဂၤန့ၣ်ဒီး လၢခံဘျီန့ၣ်ဒီး အဝဲပသံဝဲဒၣ် လၢတၢ်ဖံးတၢ်မၤတချုးဝံၤဒံးဘၣ်အဆၢကတီၢ်ခါန့ၣ်လီၤ. တၢ်ကစီၣ်ကွဲးကဒီးဆူမဲာ်ညါ တဲဝဲဒၣ် ပၢၤကီၢ်ပာ်ဖျါထီၣ်ဝဲဒၣ်ကကအံၤနီၤ ဘၣ်တၢ်လိာ်ဘၢလိာ်ကွီၢ်ဝဲဒၣ်တၢ်ပိာ်မုၣ်တဂၤအံၤ အမံၤလၢ Michaela Brayshaw Lyrasdam ပှၤတဂၤဒ်ဆိကမိၣ် ကမ့ၢ်ပှၤဟဲလၢ Africa ကနၣ်မံၤယါအံၤနီၤ အဝဲသးအိၣ်ဝဲ 31 နံၣ်နီၤ မ့ၢ်ပှၤပိာ်မုၣ်လၢအမၤတၢ်ဘ့ၣ်ဆ့အကွဲးလီၤ တဲဝဲဒၣ် ပှၤပလံးန့ၣ်ဒီး တၢၣ်အီၤလၢတၢ်ကမၣ်န့ၣ် မ့ၢ်ဝဲဒၣ်လၢမၤသံတၢ်န့ၣ်လီၤ. ဒီးပှၤလၢအငါတၢ်တဂၤ တၢ်ပိာ်ခွါလၢအသံတဂၤန့ၣ် အမံၤလၢ Michael Dale တဲဝဲဒၣ် အသးအိၣ် 55 နံၣ်လံ. အဃိသတးဒီးန့ၣ်ဒီး ငါဝဲဒၣ်တၢ်ပိာ်မုၣ်တဂၤအံၤန့ၣ် တဲဝဲဒၣ်လၢဒိတၢ်ဂီၤမူတသး ပကမၤလၢ BDSM အကွဲးတဲဝဲ ကဲဝဲဒၣ်တၢ်ဂီၤမူန့ၣ် rate န့ၣ်ဒုးကိးဝဲဒၣ်လၢ R နီၤ rate R ဒီးအဝဲဟ့ၣ်လီၤဝဲဒၣ်တၢ်ကလုၢ်လၢတၢ်ပိာ်မုၣ်တဂၤအံၤန့ၣ် တဲဝဲဒၣ် ဖိဒိၣ်မုၣ် ဘိၣ်ဘံထီၣ်ဖါတံၢ်ထံၣ် တဲဝဲဒၣ် ဘိၣ်ဘံထီၣ်ဒီးမတၤဒုလီၤ လၢ tape လၢအဝဲ ပှၤဘံအဝဲ box ဒူၣ်န့ၣ် ဘံထီၣ်သးထံၣ် တဲဝဲဒၣ် ဒီးအဝဲဒၣ်ဒုးသးပှၤငါအီၤတကလးတမၢညါဒီး လၢ dollar ဒီး လၢစ့ယိၤတၢ်နွံ သၢကလီၢ်နွံကလးညါဒီး ဘံဒီးဘံယါဒီး အဝဲပှၤဘံဖၢပံးထီၣ်ဝဲဒၣ် အမီၣ်ကၠီၤ 55 နံၣ်တဂၤန့ၣ်ဒီး လၢခံဘျီန့ၣ်ဒီး တဲဝဲဒၣ်တၢ် ဘံဝဲအပိာ်ယါလဲၣ်သ့ၣ်ညါဘၣ် အကလံၤကတၢၢ်ဒီးပသံလိာ် တဲဝဲဒၣ်ကကန့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢဗဟိတနံၣ် နံၣ်ဖးဖီတဲဝဲ အဃိသတးဒီးန့ၣ်ဒီး ဘၣ်ထီၣ်ဝဲဒၣ်တၢ်မူးတၢ်ရၤန့ၣ် ထီၣ်ဝဲဒၣ်တၢ်မူးတၢ်ရၤန့ၣ်ဒီး အဝဲဒၣ်တၢ်ပိာ်မုၣ်နီၤ Rylastdam တဂၤအံၤန့ၣ် အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်လၢဘၣ်ဃးဒီး BDSM အကွဲးန့ၣ်ဒုး သးတဲညီလိၤလိၤ နီၤ ပှၤလၢအငါသးန့ၣ်ဒုး လၢအပူၤကွံာ်န့ၣ်ဒုး ဂီၢ်မုၢ်ဂီၢ်ပၤလီၤ တဲဝဲ, ပှၤတငါသး BDSM အကွဲးကါအံၤနီတဂၤဘၣ် တဲဝဲဒၣ်. အဃိသတးဒီးန့ၣ်ဒီး တဲဝဲဒၣ်မ့ၢ်ဝဲ ပှၤ လီၢ်မံခိၣ်ဂဲၤအကွဲးတမံၤအိၣ်က့ၤ တဲဝဲဒၣ်. အဃိသတးဒီးန့ၣ်ဒီး လၢအပူၤကွံာ်န့ၣ် ဒုးသးတထံၣ်ဘူးသး ပှၤတငါဘူးသးကကါအံၤနီတခီဘၣ်. အဃိသတးဒီးန့ၣ်ဒီး တဲဝဲဒၣ်ပှၤငါသးန့ၣ် မၢသးဘိၣ်ဘံထီၣ်ဒီး tape တဲဝဲဝံၤဘျီန့ၣ် အတၢ်မၢကးလၢသးကးဘၢခိၣ်သၣ်ဃံဒီး plastic ဒီး တဲဝဲဒၣ် မၢသးဘိၣ်ဘံအီၤဒ်သိးဒီး mummy န့ၣ် တဲဝဲ, အနၤ တၢ်နဃုကျဲကတၢၢ်ဒီး တၢ်နဟးဂီၤ, မၢသးဘိၣ်ဘံအီၤဒ်သိးဒီး mummy ဝံၤဘျီန့ၣ်ဒီး မၢသးဖျိးဖျၢၣ်ဘၢအခိၣ်သၣ်ဃံဒီး plastic ဒီးလီၤဒီး အဝဲန့ၣ်တၢ်နဃုသံအကွဲးပှၤတဂၤ ဝံၤဘျီန့ၣ် တဲဝဲဒၣ်လၢအတၢ်မၢသးဘံအီၤဒီး plastic ဒီးသးဘံ, တၢ်မၢသးဘံအီၤဒီး tape ဒီးသးဘံဝဲ, ဝံၤဘျီန့ၣ်ဒီး မၢသးဖျိးအခိၣ်သၣ်ဃံဒီး plastic ဒီး သးဖျိးက့ၤတဲဝဲ. အဃိသတးဒီးန့ၣ်ဒီး ဖဲန့ၣ်အခါန့ၣ်ဒီး မၢဝဲသးဒိတၢ်ဂီၤမူန့ၣ် ဒိဝဲတၢ်ဂီၤမူဝံၤဘျီန့ၣ်ဒီး တဲဝဲဒၣ်လၢ ကဖိးလီၤဝဲဒၣ်လၢ OnlyFans မ့ၢ်ဝဲဒၣ် ပှၤ နီၢ်တဂၤ အဝဲဒၣ် ပကတဲကလၢအ channel တခါမ့ၢ်နီၤ, ဒ်သိးဒီးယတဲမုၢ်ကီၢ် Lily Phillips မၤဝဲဒၣ်န့ၣ်လီၤ. ကက့ၤဖိးလီၤဝဲဒၣ်လၢ OnlyFans တဲဝဲဒၣ်ကကန့ၣ်န့ၣ်, ဝံၤဘျီန့ၣ် ကွဲးဝဲဒၣ်ကကအံၤတဲဝဲဒၣ် อย่างไรก็ตาม จากเอกสารที่นำเสนอต่อศาลเผยว่า พลาสติกที่ห่อหุ้มศีรษะของเดลถูกทิ้งไว้เช่นนั้นเป็นเวลานาน 8 นาที တဲဝဲဒၣ်. အဃိသတးဒီးန့ၣ်ဒီး လၢစံၣ်ညီၣ်ကွီၢ်အတၢ်ပာ်ဖျါန့ၣ် တဲဝဲဒၣ် Dale ပှၤလၢအသံတဂၤအံၤန့ၣ် ပှၤလၢအငါတၢ်ပိာ်မုၣ်တဂၤန့ၣ် သန့ၣ် အသံန့ၣ် တဲဝဲဒၣ်လၢဘၣ်တၢ်ဘိၣ်ဘံအီၤ ဒ်သိးဒီး mummy ဝံၤဘျီန့ၣ် တဲဝဲဒၣ်ဘၣ်တၢ်ဖျိးဘၢအခိၣ်သၣ်ဃံဒီး plastic ဒီးန့ၣ် ယံာ်ဝဲဒၣ် 8 ပနံးဒီးတဲဝဲ. အဃိသတးဒီးန့ၣ် ဘၣ်ဒီးတူၢ်ဝဲဒၣ်တပှဲၤဘၣ် တဲဝဲဒၣ်ကကန့ၣ်. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ကကအံၤ တၢ်ပိာ်မုၣ်န့ၣ် Rayla Stamp န့ၣ် အဝဲဒၣ်တဲဝဲဖဲသးဘိၣ်ဘံအီၤဒီး mummy ဝံၤဘျီန့ၣ် သးဖျိးဘၢအခိၣ်သၣ်ဃံဒီး plastic ဒီး အဆၢကတီၢ်ခါန့ၣ် အ့ သးထံၣ်ပှၤတဂၤဒ်သးပိၢ်တဘၣ်လၢၤဘၣ် တဲဝဲ. အတၢ်ဂဲၤပျုၢ်ဂဲၤဆှးထီၣ်ဒီး အ့ သးကရီကိးပၢၤကီၢ်က့ၤလီၤ တဲဝဲ. ဖဲန့ၣ်အဆၢကတီၢ်ခါန့ၣ် သးကရီကိးပၢၤကီၢ် ဝံၤဘျီန့ၣ် သးကရီဆီၣ်သးန့ၣ် ဒ်သိးဒီးအသုတက့ၤဘီက့ၤမုၢ်ဒံးတဂ့ၤ ကကန့ၣ်မး. ဝံၤဘျီန့ၣ်ဒီး တဲဝဲဒၣ်လၢခံန့ၣ်ဒီး ပၢၤကီၢ်ဟဲ ဝံၤဘျီန့ၣ်ဒီး ဘၣ်တၢ်ကရီဆှၢဝဲဒၣ် Dale ပှၤလၢအငါတၢ်တဂၤန့ၣ် လၢတၢ်ဆါဟံၣ် ဒီးလၢခံန့ၣ် တၢ်ကစီၣ်တဲဝဲဒၣ်လၢနပှၤဖးဝဲန့ၣ်ဒီး ဘၣ်ဒီးအကလံၤန့ၣ် ကလၢာ်ကွံာ်ဝဲဒၣ် တၢ်ပှၤဖျိးဘၢအခိၣ်သၣ်ဃံ တၢ်စံၣ်ညီၣ်ကွီၢ်တဲဝဲဒၣ် ပှၤဖျိးဘၢခိၣ်သၣ်ဃံ 8 ပနံးညါဒီး 8 ပနံးဒီး နကလံၤလၢာ်နသံဝဲသ့ ပှၤတဂၤဧၢ တၢ်တခါန့ၣ် တၢ်တပနံးဘၣ်နမၤတပ့ၢ်ဒီး နမဲာ်ထီၣ်လုာ်လံဒီး ပှၤလၢကိးကသါန့ၣ်နီၤ တပနံးခံပနံးန့ၣ် ဒုးတၢ်ဘၣ်မနုၤတကလုာ်သံ ပှၤတဂၤသံတီတီ အန့ၣ်ခံပနံးကဘၣ်သံ အတၢ်န့ၣ် 8 ပနံးညါဒီး အဃိသတးဒီးန့ၣ်ဒီး တဲဝဲဒၣ်လၢခံဘျီန့ၣ်ဒီး ဆီၣ်န့ၢ်ဝဲအသးဘၣ်ဆၣ်နာ်က့ဒီး မၤဝဲဒၣ်တပ့ၢ်လၢၤဘၣ် ဒီးလဲၤသံက့ၤဝဲဒၣ်လၢတၢ်ဆါဟံၣ်န့ၣ်လီၤ. ဝံၤဘျီန့ၣ်ဒီး ကသံၣ်သရၣ်မၤကွၢ်ဝဲဒၣ် Dale ပှၤလၢအငါတဂၤအတၢ်သံန့ၣ် တဲဝဲဒၣ်လၢ ယိၤတဲဝဲ สาเหตุการเสียชีวิตเกิดจากขาดออกซิเจนไปเลี้ยงสมอง တဲဝဲဒၣ်လၢ oxygen လဲၤလုၢ်အီၣ်ခိၣ်နူာ်တပှဲၤဘၣ် တသ့ဘၣ်အဃိသတးဒီး အသးသမူဟးထီၣ်ကွံာ်ဝဲဒၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်အတၢ်သံအဂ့ၢ်အကျိၤ ဝံၤဘျီန့ၣ် Rayla Stamp တၢ်ပိာ်မုၣ်တဂၤအံၤ အပီၢ်ရီန့ၣ်ဒီး အဝဲတဲဝဲဒၣ်ကကအံၤ เธอเข้าร่วมกิจกรรมทางเพศกับเดล โดยเป็นการยินยอมพร้อมใจทั้งสองฝ่าย และไม่คิดว่าฝ่ายชายจะเสียชีวิตขณะถ่ายทำ အပီၢ်ရီတဲဝဲဒၣ်လၢ Dale ဒီး သးတၢ်ပိာ်မုၣ်တဂၤအံၤန့ၣ် အခီပညီပိာ်မုၣ်လၢ ဘၣ်ပီၢ်ရီတဂၤအံၤမး ပိာ်မုၣ်လၢငါအီၤတဂၤအံၤန့ၣ် Dale ဒီးပိာ်မုၣ်တဂၤအံၤန့ၣ် တဲဝဲဒၣ်မ့ၢ်တၢ်မုာ်သးခံကပၤလၢ လၢကဒိတၢ်ဂီၤမူ BDSM မ့ၢ်ဧါ လၢကဒိဃုာ်ဝဲဒၣ်တၢ်ဂီၤမူ BDSM အကွဲးအံၤန့ၣ်လီၤ. ဘၣ်ဆၣ်နာ်က့ဒီးန့ၣ်ဒီး တဲဝဲဒၣ် လၢခံဘျီန့ၣ်ဒီး အဝဲကဲဝဲဒၣ် တၢ်တပျံၤတပျးကဲထီၣ်သးအဃိသတးဒီးန့ၣ် တၢ်ပိာ်ခွါန့ၣ်သံဝဲဒၣ်န့ၣ်လီၤ. အခီပညီန့ၣ်ဒီး တၢ်ပှၤငါနၤဒ်နကဘၣ်အိၣ်ဃူဝဲ အဝဲကဘၣ်အိၣ်ဃူဝဲဒၣ် တၢ်ပိာ်မုၣ်တဂၤန့ၣ်ဒီး အဃိသတးဒီးန့ၣ်ဒီး အဝဲတဲဝဲဒၣ်လၢမ့ၢ်ဝဲဒၣ် တၢ်မုာ်သးခံကပၤလၢာ်လီၤ. တမ့ၢ်လၢ အဝဲ တၢ်ပိာ်မုၣ်တဂၤန့ၣ် မၤဆူၣ်အီၤတုၤလၢအဝဲသံတစုဒုးတမ့ၢ်ဘၣ် ကကန့ၣ်မး. အဃိသတးဒီးန့ၣ်ဒီး အဝဲတၢ်ပိာ်မုၣ်န့ၣ် အဝဲဒၣ် Rayla Stamp တဂၤအံၤန့ၣ်ဒီး ဘၣ်တၢ်ဖီၣ်အီၤဖဲမဟါတလါ အတၢ်ကမၣ်န့ၣ် တဲဝဲဒၣ်လၢ ข้อหาฆาตกรรมโดยเจตนา မ့ၢ်တၢ်မၤသံ လၢအိၣ်ဒီးစေတနာ အတၢ်မၤသံ แต่ไม่ได้ไตร่ตรอง ဘၣ်ဆၣ်နာ်က့ဒီး စေတနာ လၢမၤသံ ဘၣ်ဆၣ်နာ်ဒီး တမ့ၢ်တၢ်မၤသံလၢ ကူၣ်ထီၣ်ဆိပာ်စၢၤဝဲဒၣ် ယကမၤသံအီၤကန့ၣ်ကန့ၣ် တမ့ၢ်ဘၣ် တဲဝဲ, လၢတၢ်မၤ စေတနာ တၢ်မၤသံ လၢတအိၣ်ဒီးတၢ်ကူၣ်ထီၣ်ဖးလီၤဆိဘၣ်. ဘၣ်ဆၣ်န့ၣ်ဒီးတၢ်မူးတၢ်ရၤတခါအံၤန့ၣ်ဒုး တၢ်ပိာ်မုၣ် အဝဲ Rylaarsdam တဂၤဒုး သမၢဝဲ တအၢၣ်လီၤဝဲဒၣ်ဘၣ်, တအၢၣ်လီၤဝဲဒၣ်ဘၣ်. ระหว่างนี้เธอกำลังรอเวลาขึ้นศาล โดยเจ้าหน้าที่ควบคุมเธอฝากขังไว้ โดยไม่มีการประกันตัว ဘၣ်ခါခါအံၤန့ၣ် တဲဝဲဒၣ် Rylaarsdam အံၤန့ၣ် ဘၣ်အိၣ်ဝဲဒၣ်လၢ ပကတဲယၤလၢဃိာ်ပူၤ တဘၣ်တၢ်ပၢၢ်ထူၣ်ဖျဲးထီၣ်အီၤဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး မ့ၢ်ဘၣ်မၤဒ်လဲၣ်တၢ်တခါအံၤနီၤ, ဒီးတၢ်ပှၤတဂၤ နငါလိာ်သးဒီးတၢ်နမၤအီၤလၢ အဘီၣ်အညီတကွဲးဒီးဝံၤလဲၣ်နီၤ, ပှၤတဂၤဒီး နဟ့ၣ်လီၤစ့ဒီး နပီပုၢ်တၢ်ဒီး နထံၣ်တၢ်ဒီးဝံၤလဲၣ်. အတၢ်န့ၣ်တၢ်ကလဲၤမၤကီမၤခဲထီၣ်ဝဲဒၣ်မတၤဒုးကန့ၣ်လဲၣ်, မၢပှၤဘိၣ်ဘံအီၤ ဒီးထံၣ် ဝံၤဘျီန့ၣ်ဒီး ဘိၣ်ဘံအီၤ ဃံ ဘိၣ်ဘံဒ်သိးဒီးမၤမ့ၢ်ဒုးတၢ် ဘၣ်ဘိၣ်ဘံဒီဂၤ ပှၤတဂၤ, ဒီးဘိၣ်ဘံဝဲ တၢ်ပိာ်မုၣ်တဂၤဒီးဘိၣ်ဘံက့လီၤ. ဘိၣ်ဘံလီၤန့ၣ် မၢကပာ်ဖျီၣ်အခိၣ်သၣ်ဃံဒီးလၢ plastic ဒၢဒီး, ဒီးနဘိၣ်ဘံတၢ် နမၢပှၤဘိၣ်ဘံနၤကန့ၣ် နမၢပှၤဖျီၣ်ဘၢနခိၣ်သၣ်ဃံလၢ plastic ဒၢ, နကလဲၤဘၣ်ကၠီတၢ်ယလဲၣ် ပှၤတဂၤ, နမဲာ်တကုာ်ဒီးတၢ်ကအိၣ်လၢပှၤဘိၣ်ဘံတၢ်အပူၤကန့ၣ်, မ့တမ့ၢ်ဘၣ်ခီန့ၣ် နမၢဘိၣ်ဘံပာ်ဖျါထီၣ်တိၢ်မိၢ်န့ၢ်အီၤ, ကန့ၣ်လၢတၢ်ချၢဃီဧါ အဃုသံလီၤ မ့ၢ်တဲလိာ်တၢ်ပိာ်ခွါတဂၤလံ, ယမ့ၢ်ကဲစံၣ်ညီၣ်ကွီၢ်ဒီး ယတအိၣ်ဃူပိာ်ခွါတဂၤအံၤဘၣ်, ယတအိၣ်ဃူပိာ်ခွါတဂၤအံၤဘၣ်, တၢ်နဟးမၢနၢ်စံၣ်နၢ်စူၤတၢ်ကန့ၣ်, ဒီးတခါဒီးက့ၤဃီ နငါပှၤကညီဒၣ် နငါပှၤကညီပှ့ၤဒိၣ်က့ၤ ပှၤတဂၤနီၤ တၢ်တကလးတမၢလၢ dollar ညါဒီး, အဃိသတးဒီးန့ၣ်ဒုးလီၤတံၢ်နီၤ တၢ်နငါပှၤပှ့ၤဒိၣ်န့ၣ်ဒုး ဒ်နနဲၣ်လီၤသိးပှၤဘၣ်မၤလီၤ. အဃိသတးဒီးန့ၣ်ဒီး ကတၢၢ်ကတၢၢ်ဒီး ယဆိကမိၣ်သးပှၤဝဲတမ့ၢ်လၢကဘၣ်ကၠီဘၣ်တၢ်ဘၣ်, ပက့ၤဘီၣ်က့ၤမုၢ်လိာ်ဒ်သိးဒီးအဝဲ အတၢ်မုၢ်လၢ်တိာ်ပာ်အသိးန့ၣ်လီၤ. ကမၣ်လၢကၠီတၢ်တခါအံၤ, တၢ်ဒ်အံၤသ့ၣ်အိၣ်က့ၤ, ဒီးအဝဲဒၣ် ပုၢ်ဖိဝဲၢ်ဖိလၢကညီဖိသ့ၣ်နီၤ ဖိဒိၣ်ကၢ်လံၤ ကၠီကၠီဖိဒ့ဖိနီၤ ဖိဒိၣ်ခွါသ့ၣ်, ဒီးပှၤမ့ၢ်ငါသုကကါအံၤဒီး မၤအီၤမၤကွၢ်မၤကွၢ်က့ၤအီၤ ပှၤတဂၤဘိၣ်ဘံစၢၤသၢဖျီၣ်ဘၢခိၣ်ဒီး တဲဒၢကါအံၤမၤတဂ့ၤနီၤ တမ့ၢ်တၢ်ဂ့ၤဘၣ်ပှၤတဂၤ, တၢ်လၢအညီကတၢၢ်န့ၣ်ဒီး မၤအီၤကီကီခဲခဲတဂ့ၤ, တၢ်ညီကတၢၢ်လီၤ တၢ်တခါန့ၣ် နဘ့ၣ်ကွံာ်ခဲလၢာ်ဒီးနပုၢ်လီၤ အဝဲနညီကတၢၢ်လီၤ, နတလိၣ်ဘိၣ်ဘံ နတလိၣ်ဖျီၣ်ဘၢဘၣ်, အစံးဝဲလၢအလၢာ်တၢ်ဆၢကတီၢ် ယတဲနၤ, ဒီးတခါလီၤက့ၤ ကတၢၢ်ကတၢၢ်ကဲထီၣ်တၢ်မူးတၢ်ရၤယါအံၤ တမ့ၢ်ပှၤမၤဝဲဒၣ်ဘၣ်နီၤ, အဝဲအံၤမ့ၢ်ဝဲဒၣ် တၢ်ကစီၣ်လၢအလီၤတိၢ်လီၤဆီတခါလၢ ယတထံၣ်ဘၣ်နီၢ်ခဲနီၢ်ခီကံဘၣ်, တၢ်ကစီၣ်ဒ်အံၤ, တဲဂုာ်တံၤသကိး ခီဖျိလၢလီၤတိၢ်လီၤဆီတၢ်ကဲကဲအိၣ်က့ၤ, ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ တၢ်ဘျုး.